လၢအဂ့ၤကဒီးတဘျီဒီး ဂိၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲးလၢ ဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ. အနီၢ်ကီၢ်န့ၣ် တၢ်ကစီၣ်တခါအံၤန့ၣ် ယပာ်ဖျါထီၣ် အဂ့ၢ်အကျိၤ လၢမဟါတခါလံ. သနာ်က့ခီဖျိလၢ internet တမၤတၢ်ဘၣ်အဃိသတးန့ၣ် အဝဲ မၤသးဒ်သိးလၢအလီၤတဲာ်တၢ်ဆၢကတီၢ် အဃိန့ၣ် ယပဲာ်ထံနီၤဖးအခါန့ၣ် ယတသိလၢၤဘၣ်. အဝဲဒၣ်တၢ်ကစီၣ်တခါဒီး ကွဲးထီၣ်ကးဝဲသီထီၣ်တစဲးဖိဒီး ကဟဲကတိၤပၠးဒုးနၢ်ပၢၢ်ကွၢ်ဂိၤမီၢ်တကိးသ့ၣ်တဖၣ်နီၤ. တၢ်ဝဲအံၤန့ၣ် ယကွၢ်က့ၤဃဲးဃဲးန့ၣ် မ့ၢ်တၢ်ဆီၣ်သနံးဖးဒိၣ်တခါညါ ဒီပုၢ်ဝဲၢ်ကညီဖိသ့ၣ်ဧၢနီၤ. ဘီၣ်ဃ့ဝံသးစူၤလီၤပှၤ တဘျုးမီၤဝံသိ ဆၢက့ၤမး နာ်က့ဒီးညါသူၣ်ဃဲယဲၢ်ဘူးကသးတကုာ်ဃီ. တၢ်ကစီၣ်န့ၣ် မ့ၢ်ဝဲဒၣ် ชายขอบ နီၤ สำนักข่าวชายขอบ အတၢ်ကစီၣ် လၢအတဲဝဲဒၣ်လၢ အခိၣ်တီဒံး တဲဝဲဒၣ် ပှၤလၢအဘၣ်တၢ်ဆါအီၤလၢ အဝဲမၠၣ်ဝတံၣ်ထံဝါ လၢအလိၤလိာ်သးဒီးကၠီၣ်ခဲးန့ၣ် မ့ၢ်ပှၤဘါကလါထ့ၣ်ဖိတဂၤန့ၣ် အဝဲဃ့ကညးဝဲသပှၢ်ပှၢ်တၢၢ်လီၤနီၤ. ဘၣ်တၢ်မၤအၢမၤနးအီၤနီၤ တဲဝဲဒၣ်နီၤ. တထံၣ်ခံထံၣ်ထံၣ်န့ၣ် ဃ့ကညးဝဲဒၣ်လၢတရူးအကီၢ်ခိၣ်န့ၣ် ကမၤစၢၤအီၤလၢအချ့တဘိ ဒီးဆူမဲာ်ညါန့ၣ် ကွဲးကဒီးဝဲ BGF အခိၣ်အနၢ်သ့ၣ်တဖၣ်န့ၣ် ဃုထၢအါထီၣ်အသုးန့ၣ်လီၤ. ကလဲၤဝဲလၢမဲာ်ညါနီၤ, ယဖးအီၤတလၢာ်ဘၣ်, ယကတဲက့ၤလၢ report လီၤ. ပှၤ တၢ်ကစီၣ်တခါကွဲးပသံးဝဲဖးထီဖး ယမ့ၢ်ဖးဒီး တမ့ၢ်လၢဒီပုၢ်ဝဲၢ်ကွၢ်ကကဲက့ၤဘၣ်, ကဘၣ်ခးလီၤတဘျုးလၢၤဘၣ်ဒီးကျၢၤသးဘၣ်ဘၣ်. ဒီးတၢ်ကစီၣ်ခါအံၤဒီး ပာ်ဖျါထီၣ်ဝဲဖဲ 18 သီ, 18 သီဒီးမဟါ, ပှၤမၤတၢ်ကစီၣ် ပာ်ဖျါထီၣ်ဝဲဒၣ်ဒ်အံၤနီၤ, ဘၣ်ဃးလၢ ပှၤဘါကလါထ့ၣ်အဘူးအတံၢ် ကိးသတြီထီၣ်ဒီးဃ့ဝဲဒၣ်တၢ်မၤစၢၤလၢ ဟီၣ်ခိၣ်ဖိဂ့ၢ်ဝီခွဲးယာ်လၢတၢ်လူၤမၤစၢၤက့ၤ ပှၤဘၣ်တၢ်ဆီၣ်တံၢ်မၤနၢၤအီၤလၢဘၣ်တၢ်ဆါအီၤသ့ၣ်တဖၣ် လၢဟီၣ်ကဝီၤဘါကလါထ့ၣ်ဒီးဃ့ကညးဝဲ တဲဝဲဒၣ်လၢ အတၢ်ဘၣ်တၢ်ဖီၣ်အီၤဒီးမၤအၢမၤနးအီၤလၢ call center အပှၤ scammer သ့ၣ်တဖၣ်န့ၣ် ဘၣ်တၢ်ဒုးဃာ်အီၤ ဒီးမၤဒၢၣ်မၤလီၢ်အီၤနးနးကျံၤကျံၤလီၤ တဲဝဲဒၣ်လၢလိၤလိာ်သးဒီးကၠီၣ်ခဲးန့ၣ် ကၠီၣ်ခဲး ဝဲပကိးလၢကၠီၣ်ခဲး လၢမၠၣ်ဝတံၣ်အဝ့ၢ် တဃ့တဝီန့ၣ်သ့နီၤ လဲၤတတုၤနီတဘျီဘၣ်လၢထံဝါပၤဒုး ဒီးတဲဝဲ အဝဲကၠီန့ၣ် တဲဝဲဒၣ် ဃ့ကညးဒီးဆဲးဆှၢန့ၢ်အီၤတၢ်ကလုၢ်ဧါ မ့ၢ်အဆဲးဖိအိၣ်ဧါတသ့ၣ်ညါဘၣ်. တဲဝဲဒၣ်ဘၣ်တၢ်မၤအၢမၤနးအီၤဒီးဘၣ်တၢ် အဝဲ မၤန့ၢ်တၢ်ကနၣ်အ့ၣ်ခိၣ်ကၠူန့ၣ် မၤဆူးမၤဆါအဘ့ၣ်အကုသ့ၣ်တဖၣ်ဒီးတကးဒံးဘၣ် တဲဝဲ ဘၣ်တၢ်ဒုးဃာ်အီၤလၢ တၢ်ခံးသူ အတၢ်ဒုးဃာ်ပူၤ ခါပူၤန့ၣ်သ့ လၢမ့ၣ်အူတအိၣ်ဘၣ်န့ၣ် တအိးထီၣ်မ့ၣ်အူဘၣ်ဒီး တကးဒံးဘၣ် ဘၣ်တၢ်ဘျးလီၤအကီၢ်ယူဘိဒီး အကိာ်ဘိန့ၣ် ဒုးလံာ်ဝဲဒီး တၢ်ကံၤဖိအလံာ် 200 န့ၣ် မ့မ့ၢ်ပှၤတၢ်ယဲန့ၣ်ဒုး ပှၤနးတချုးလီၤ ဒီပုၢ်ဝဲၢ် တဲပှၤမၤတၢ်သ့ၣ်တဖၣ်အံၤ မ့ၢ်ပှၤတရူးဖိလီၤ တဲဝဲဒၣ်နီၤ. အဃိသတးန့ၣ် လၢအပူၤကွံာ်တ clip န့ၣ် ယကတိၤလီၤဘၣ်ဃးလၢ သုးခိၣ်ဖးဒိၣ်ဆံသူးအတၢ် ပာ်ဖျါထီၣ်ဒီးကိးအိၣ်ဖှိၣ်နီၤ မ့မ့ၢ်တၢ်ကစီၣ်ခါအံၤတဲဝဲဒၣ်လၢ အတၢ် ကဲထီၣ်ဝဲတၢ်ဂဲၤဒိသးလီၤ တဲဝဲဒၣ်တၢ်ကိးအိၣ်ဖှိၣ်န့ၣ် ယဆိကမိၣ်တမ့ၢ်ဘၣ်နီၤ ကဘၣ်မၤနီၢ်ကီၢ်လီၤ. အဃိန့ၣ် တၢ်မ့ၢ်ကဲထီၣ်သးကအံၤန့ၣ်ဒီး ပကတဲယၤလဲၣ် KNA မ့ၢ်ဂ့ၤ BGF မ့ၢ်ဂ့ၤဒီး အမံၤလၤသၣ်ကပီၤတဂ့ၤက့ဘၣ် ခိၣ်နၢ်ဖဲန့ၣ်ဒီး အကဘၣ်ကရၢးဝဲအမၤဝဲ ယနာ်လၢအမၤတပှၢ်တၢၢ်က့မး ဒ်သိး ယပဲာ်ထံနီၤဖးလၢအပူၤကွံာ် ဒီးတကးဒံးဘၣ် ဘၣ်တၢ်လဲၤအီၤဒီးမ့ၣ်အူတဲဝဲ တၢ်လၢ เครื่องช็อตไฟฟ้า တခါန့ၣ်နီၤ electric အတၢ်မၤဆူးမၤဆါတၢ်တခါန့ၣ် အဒ်သိး ဘၣ်ဝဲတပျၢ်ဖိဖိ ထုးထီထီၣ်သ့ ထုးဖုၣ်လီၤသ့ အဝဲန့ၣ် ဘၣ်တၢ် ထုးထီၣ်အီၤလၢတရူးအခီဖဲန့ၣ် သ့ၣ်တဖၣ်န့ၣ်လီၤ ကိးဆါဝဲဟီၣ်ခိၣ်ဒီဘ့ၣ်န့ၣ် အဲၣ်ဒိးန့ၢ် ထွံၣ်လူၤနၤ မတၤဒ်လဲၣ် ပှၤလူၤနၤန့ၣ် လဲၤကၠိယဲအံၤန့ၣ် ပှၤဟဲဃီၤတဘူၣ်လၢၤဘၣ်နီၤ အဝဲမ့ၣ်အူဟးထီၣ်န့ၣ် ဆူၣ်ဒိၣ်မး အစံးဝဲဒ်န့ၣ်ယါ, ကတဲပီတၢ်ကစီၣ်ခံလီၤ. လၢအံၤန့ၣ် စးလဝံအတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲနီၤ တဲဝဲဒၣ်နီၤ, ပဲာ်ထံနီၤဖးဘၣ်ဃးလၢ KNA BGF မ့ၢ်ဂ့ၤဒီး DKBA သ့ၣ်တဖၣ်နီၤ အဝဲကိးအါထီၣ်ဝဲဒၣ်အသုးသ့ၣ်တဖၣ်ခီဖျိလၢ ကဘှီဆှဲက့ၤဝဲဒၣ် call center ဒီးတၢ်လံၣ်အီၣ်လီအီၣ်သ့ၣ်တဖၣ်အပှၤ က control ဝဲကန့ၢ်အဃိသတးန့ၣ် အဝဲဒၣ်လိၣ်ဘၣ်အါထီၣ်ဝဲပှၤသုးဖိဒီးဟ့ၣ်ဝဲတၢ်မၤလိနီၤ, ကွဲးဝဲဒၣ်ဒ်န့ၣ် ဒီး စးလဝံ Press န့ၣ် ပာ်ဖျါထီၣ်စ့ၢ်ကီးဝဲဒၣ် အဝဲဒၣ်လၢကညီကီၢ်စဲၣ်န့ၣ်သ့နီၤ, ကွဲးကဒီးဝဲလၢကညီကီၢ်စဲၣ်လံ တဲဝဲဒၣ်အိၣ်ဒီးတၢ်သ့ဃၢၤကဆှီထီၣ်ကျိၣ်စ့သ့ၣ်တဖၣ်နီၤ, အဝဲဒၣ်အံၤ တၢ်ဂ့ၢ်တခါအံၤန့ၣ် တဲဝဲဒၣ်ကဲဝဲတၢ်ကစီၣ်လၢပှၤပဲာ်ဝံပဲာ်နါဒီးတထူၣ်တထီဝဲဒၣ်လၢကီၢ်ချၢတၢ်ကစီၣ်အါဒိၣ်မး လၢအမ့ၢ်ဝဲဒၣ် ပှၤတဖုလၢ အဝဲဒၣ်ပၢၤဒီးကဟုကယာ်ဝဲပှၤလံၣ်အီၣ်လီအီၣ်တၢ်ဖိသ့ၣ်တဖၣ်န့ၣ် မၤဝဲကဒီးလံနီၤ. ဒီးယကတဲမးလၢအကျၢၢ်ကျၢၢ်လီၤနီၤ, တၢ်တခါအံၤယတဲခဲလၢာ်ခဲဆ့တမုာ်က့ဘၣ်. ကိးဝဲဒၣ်လၢ ကၠံထီတဒူၣ်နီၤ, grey, ပှၤ grey ဖိတဒူၣ်န့ၣ်နီၤ. တၢ်ဂ့ၢ်ဝဲအံၤန့ၣ် ခီဖျိဝဲဒၣ်နီၤ တဲဝဲဒၣ်လၢ တၢ်ဆီၣ်သနံးအါတလၢနီၤ လၢကီၢ်ကၠီၣ်တဲၣ်ယဲလၢတရူးက့ၤအဃိသတးန့ၣ် တမံၤတမံၤန့ၣ် ဘၣ်ဃးလၢ တၢ်နာ်န့ၢ်ဝဲဒၣ် ကီၢ်ပယီၤ ပယီၤသုး SAC န့ၣ် တန့ၢ်လၢၤဘၣ်နီၤ. အဝဲဒၣ်န့ၣ် ကိးဒ်န့ၣ်အဃိသတးန့ၣ် သုးခိၣ်ဖးဒိၣ်ဆံသူဃီဒုး အဝဲဒုးအိၣ်ထီၣ်ဝဲဒၣ် ပတဲယၤလဲၣ် တူၢ်လိာ်အါထီၣ်ဝဲအသုး အဂၤ 1500 ဒီးဟဲဒုးထီၣ်တၢ်မၤလိ 3 လါ ဒီးအိၣ်ဒီးတၢ်ဟ့ၣ်လီၤက့ၤလဲၤမးသ့ၣ်တဖၣ်နီၤ. ခီဖျိ พิธีจบสำเร็จการศึกษา န့ၣ်သ့နီၤ လၢတၢ်မၤလိတၢ်ထီၣ် တၢ်မၤလိန့ၣ် ယကတဲမးလၢအကျၢၢ်ကျၢၢ်လီၤနီၤ. အဝဲဒၣ်အံၤန့ၣ် မ့ၢ်ကအိၣ်က့ၤဝဲလၢပဲာ်ထံနီၤဖးတစဲးတမှဲး ဒီးမၢလီၤဝဲပှၤသးစၢ်သ့ၣ်တဖၣ်န့ၣ် တဲဝဲတဲဘၣ်ဒီး တံၤသကိးသ့ၣ်တဖၣ်ဟဲနုာ်လီၤ ဒီးဟဲကဲသုး လၢပကဘၣ်ဟုကယာ်ပကစၢ်အဟီၣ်ကဝီၤ ပကစၢ်အဒူအသဝီအတၢ်အိၣ်ဖျဲၣ်အလီၢ်န့ၣ်လီၤ. မ့ၢ်တၢ်လၢအရ့ဒိၣ်နီၤ. ပာ်ဖျါထီၣ်ဝဲဒၣ်လၢသုးခိၣ် ဖးဒိၣ်ဖဲန့ၣ် လၢအဝဲ ကတိၤလီၤတၢ်ဖဲလၢတၢ်မၤလၤကပီၤက့ၤဝဲသုးလၢဖျိထီၣ်တၢ်မၤလိသ့ၣ်တဖၣ်နီၤ. လၢခါဆူညါန့ၣ် ပာ်ဖျါဝဲဒၣ်လၢ ကဆၢထၢၣ်ဒီးကဟုကယာ်ဂၢၤဃာ်က့ၤလၢ အကစၢ်ဂံၢ်စၢ်ဘါဆၢထၢၣ်လၢကစၢ်ခီၣ်လီၤ KNA နီၤ, ကဆၢထၢၣ်လၢအကစၢ်ခီၣ် ဒီးတအိၣ်လၢၤလၢ SAC အတၢ်ပၢတၢ်ပြးဖီလာ်လၢၤဒီးတတူၢ်လိာ်စ့ၢ်ကီး လါဘူးလါလဲလၢပယီၤ ပဒိၣ်လၢၤဘၣ် န့ၣ်နီၤ. ဒီးတၢ်ကစီၣ်ခီန့ၣ် ကွဲးဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်ခီဖျိလၢ တၢ်မၤဖျိးကွံာ်ဝဲဒၣ် နီၢ်ကံၣ်နီၢ်ဟးလူၤဖီၣ်ကွံာ်ဝဲဒၣ် ပှၤတရူးဖိလၢအလံၣ်အီၣ်လီအီၣ်တၢ်လၢကိးကၣ် အရကၣ်အကီၢ်စဲၣ်တကပၤအဃိသတးန့ၣ် သုးခိၣ်ဖးဒိၣ်ဆံသူန့ၣ် တၢ်အိၣ်ဒီးတၢ်ဘၣ်ယိၣ်အဃိသတးန့ၣ် နာ်န့ၢ်ပယီၤတသ့လၢၤဘၣ်ဒီး ကဘၣ်ဒုးဆူၣ်ထီၣ်အနီၢ်ကစၢ်အဂံၢ်အဘါအဝဲန့ၣ် တၢ်ကစီၣ်စးလဝံ press အဝဲ ပာ်ဖျါထီၣ်ဝဲမး. မ့မ့ၢ်ယဲဒၣ်န့ၣ် ဒ်သိးယကတဲမးဒ်သိးလၢအလီၢ်လီၢ်န့ၣ် တၢ်ဝဲအံၤ တၢ်ဂ့ၢ်ဝဲအံၤ မ့ၢ်တၢ်ဂ့ၢ်ဖးဒိၣ်တမံၤ တၢ်တိာ်ကျဲၤဖးဒိၣ်တမံၤလၢ တရူးခါန့ၣ် ပၢဝဲဒၣ်န့ၣ်လံန့ၣ် လၢကိးကၣ်ကပၤန့ၣ်ဒီး အမုၢ်ကျိၤဝဲၤကွာ်လၢဆီလီၤဝဲခဲလၢာ်ခဲဆ့သ့ၣ်တဖၣ်န့ၣ် အိၣ်က့ၤလၢ တၢ်ဟဲနုာ်န့ၣ်ကဲဘျုးဝဲဒၣ်ဒီးတရူးအပဒိၣ် ဖဲတၢ်လီၢ်တလီၢ်အံၤ မ့ၢ်တၢ်လီၢ်လၢအနၢမူဘၣ်ဝဲအနါဒ့ခံဒိၣ်မး လၢကညီကီၢ်စဲၣ်ဖဲမၠၣ်ဝတံၤ တဃ့တကဝီၤခဲလၢာ်ခဲဆ့ အခိၣ်အဃၢၤန့ၣ် နၢမူဘၣ်ဝဲ တရူးအပဒိၣ်ဒိၣ်မးဒီး အဲၣ်ဒိးဟဲနုာ်လီၤ တိဝဲတၢ်ခွဲးတၢ်ယာ်လၢကဆီလီၤ မုၢ်ကျိၤဝဲၤကွာ်သ့ၣ်တဖၣ် ဒ်သိးလၢကဒိးန့ၢ်တၢ်ဟဲနုာ်သ့ၣ်တဖၣ် ကျိၣ်စ့တၢ်ဟဲနုာ်သ့ၣ်တဖၣ် ထံၣ်ဝဲဒၣ်လၢမ့ၢ်တၢ်လၢ ဟီၣ်ကဝီၤတခါလၢအရ့ဒိၣ် အဝဲန့ၣ် ယပဲာ်ထံနီၤဖးဒၣ်ဝဲနီၤ လၢပူၤကွံာ်တချံၣ်လံ ယတဲဒ်အံၤလီၤ. အဃိန့ၣ် ယဆိကမိၣ်က့ၤဃဲးဃဲးန့ၣ် ပှၤကဲသုးခိၣ်တဂၤပှၤဆၢထၢၣ်လၢ တၢ်လဲၤထီၣ်လဲၤထီအဂီၢ် လၢအက ဟံးဝဲဒၣ်ဒီးကကဟုကယာ်မးပှၤလၢအမၤတၢ်ဖှီၣ်တၢ်နး မၤဒၢၣ်မၤလီၤမးပှၤကူပှၤကညီ တမီၣ်န့ၣ် ဆါအီၣ်ညီပှၤညီဒၣ်တအိၣ်ဘၣ်. မ့ၢ်သ့ၣ်ညါဝဲန့ၣ် တအဲၣ်ဝဲက့ဘၣ်လီၤ. တၢ်ဘၣ်မတၤဒ်လဲၣ် တမ့ၢ်လၢထံၣ်ဝဲကိးမံၤဒဲးကိးဘျီဒဲးက့ဘၣ်. တၢ်သူၣ်ထီၣ်အလီၢ်ကျဲဒီးအအိၣ်အတီၤ, သနာ်က့ဒုး တၢ်ကစီၣ်ဒုး အဝဲတပျုာ်ဝဲဒၣ်ဒုး ယတတဲညီခဲလၢာ်ဘၣ်နီၤ, တပျုာ်ဝဲဒၣ်တမီၣ်ညါ. အဃိန့ၣ် ပမ့ၢ်ကွၢ်က့ၤ ကညီလီၤ. ဒ်သိးယတဲလၢအပူၤကွံာ်န့ၣ်လီၤ. ဒုၣ်ဒါန့ၣ်မ့ၢ်ဒၣ် SAC လီၤ. DKBA မ့ၢ်ဂ့ၤ, ပကတဲမး KNA မ့ၢ်ဂ့ၤ, ဒုၣ်ဒါမ့ၢ်ဒၣ်ပယီၤလီၤ. တမ့ၢ်လၢ ကထီဒုၣ်ထီဒါလိာ်သးဒီး ကညီတကီၢ်ကီၢ်ကညီဒီး ပတနၢ်ဟူတက့ၢ်ဘၣ်မးနီၤ. သနာ်က့လၢတၢ်ကစီၣ်ဒီးဟးထီၣ်ဝဲအမျိုးလၢအမျိုးအါတက့ၢ်, တၢ်ကစီၣ်တခါအံၤန့ၣ် အဝဲဟဲလိာ်ကွဲထီၣ်က့ၤဝဲတၢ်တခါအံၤန့ၣ် လၢထံဆၢကီၢ်ဆၢတၢ်ကစီၣ်ခါအံၤ တယာ်တဘၣ်က့ၢ်ဘၣ်, ပတသ့ၣ်ညါခဲလၢာ်ဘၣ်ဒီး ပတဲတဘူၣ်က့ၢ်ဘၣ်နီၤ. ယဆိကမိၣ်န့ၣ် ကမ့ၢ်ဝဲဒၣ် ဒ်သိးတဲလၢအပူၤကွံာ်န့ၣ်နီၤ, တရူးအပဒိၣ်န့ၣ် အဲၣ်ဒိးဒိဖျိးကွံာ်ဝဲဒၣ် ပှၤလၢအဟဲမၤတၢ် မုၢ်ကျိၤဝဲၤကွာ်ဖဲန့ၣ်လၢအတဘၣ်တပူၤဘၣ်သ့ၣ်တဖၣ်လၢစံးဝဲလၢမၤဒၢၣ်မၤလီၤမၤအၢမၤသီပှၤကူပှၤကညီသ့ၣ်တဖၣ်န့ၣ် ကအိၣ်ဝဲဒၣ်ကဲဃဲအသးနီၤ, ကအိၣ်ဝဲဒၣ်တနီၤအသး. ပမ့ၢ်ကွၢ်က့ၤလၢတၢ်ပာ်ဖျါထီၣ်ခဲလၢာ်ခဲဆ့န့ၣ် ပှၤတနီၤနီၤ သူၣ်လီသးကွံ တၢ်ဟဲနုာ်သူၣ်လီသးကွံလၢအကဒိးန့ၢ်လါလဲဒီး တၢ်ဘျုးတၢ်ဖှိၣ်လၢအဂ့ၤအဃိသတးန့ၣ် ဟဲဝဲလၢအနီၢ်ကစၢ်ဒၣ်ဝဲ, ဒီးဒ်သိးလၢယတဲလၢအပူၤကွံာ်န့ၣ် တၢ်ဟ့ၣ်လီၤအီၤကျိၣ်စ့ဒီးတၢ်အိၣ်တၢ်ဆိးလီၢ်ဒီးတၢ်တၤတၢ်ဒီးအဝဲသ့ၣ်လၢကမၤန့ၢ်ပှၤတရူးအတၢ်ဒူၣ်န့ၣ် ကဘၣ်န့ၢ်တမီၣ်န့ၣ်တမီၣ်န့ၣ် မ့ၢ်တန့ၢ်ဘၣ်ဒီး တၢ်ကမၤအၢမၤနးအီၤ ကဲထီၣ်သးသ့န့ၣ်လီၤ. မ့မ့ၢ်လၢတၢ်ကစီၣ်ဒုးတဲဝဲဒၣ်ဒီး ဃ့တကွံကညးဝဲဒၣ်လၢတရူးအကီၢ်ခိၣ်ဒီးယိၤအကီၢ်ခိၣ်ညါ ကမၤစၢၤက့ၤဝဲဒၣ်ပှၤတဖု ပှၤတဒူၣ် ပှၤတနီၤနီၤ ပှၤတဂၤဂၤလၢ မ့ၢ်တဒိးတၢ်မၤစၢၤဘၣ်န့ၣ် တသီဒီးခံသီန့ၣ် အသးသမူန့ၣ် ကဘၣ်ဟးထီၣ်ကွံာ်ဝဲ ဘၣ်မနုၤလဲၣ် တၢ်တဒုးအီၣ်မ့ၤဘၣ် တၢ်မၤအၢမၤနးအီၤဒိၣ်မးန့ၣ်လီၤ. တဲဝဲဒၣ်ဒ်န့ၣ် အကတၢၢ်တစဲးဖိနီၤ အဲၣ်ဒိးပဲာ်ထံနီၤဖးအါထီၣ်အကတၢၢ်တစဲးဖိန့ၣ် ဒ်အံၤမး ပယီၤသ့ၣ်ညါဝဲတၢ်အိၣ်သးဝဲအံၤ ဒီးကကတိၤသကိးဝဲတၢ်ဒီး တရူးကီၢ်ခိၣ် ဒီးတၢ်ဆီၣ်သနံးဝဲ မ့ၢ်ဝဲဒၣ်တရူးကီၢ်ခိၣ်နီၤ အသဲးသၣ်လီၤကတ့ၢ်ဝံသးစူၤ အဝဲ ဒီး တၢ်ခွဲးတၢ်ယာ်လၢအဝဲသ့ၣ်ကတိၤသကိးတၢ်န့ၣ် ကဘၣ်အိၣ်ဝဲ ကအိၣ်ဒီးတၢ်ပညိၣ်ကွၢ်စိလၢ ကဒိးန့ၢ်က့ၤတၢ်လီၢ်တၢ်ကျဲဟီၣ်ကဝီၤဝဲအံၤဒီး ကမၤသကိးတၢ်ဒီးတရူးပဒိၣ်ကဲထီၣ်သးသ့အဝဲန့ၣ် ယပဲာ်ထံနီၤဖးလိာ်ကွဲသးလီၤ. မ့ၢ်ကမၣ်တမံၤမံၤဒီး ဒီပုၢ်ဝဲၢ်ခီမ့ၢ်သ့နီၤ တၢ်တခါအံၤ အဝဲဒၣ်ပတအဲၣ်ဒိးတဲဆါ ပကညီခိၣ်နၢ်သ့ၣ်တဖၣ်ဘၣ်နီၤ. ဘၣ်မတၤဒ်လဲၣ် ခိၣ်နၢ်သ့ၣ်တဖၣ်န့ၣ် အတၢ်လဲၤခီဖျိ အိၣ်ဝဲထဲလဲၣ်ထဲလဲၣ်ဒီး အတၢ်ဂဲၤဆၢထၢၣ် ဒုးလဲၤထီၣ်လဲၤထီခူဝ့ၢ် ဒီးတၢ်ဘျုးတၢ်ဖှိၣ် ထဲလဲၣ်ထဲလဲၣ် အတၢ်ဟံးဃာ်ပာ်လီၤသး ဆၢထၢၣ်ဂၢၢ်ဂၢၢ်ကျၢၤကျၢၤထဲလဲၣ် ပဆိကမိၣ်ပသ့ၣ်ညါလီၤနီၤ. မ့မ့ၢ်ဒ်သိးလၢ တၢ်ကစီၣ်ကတိၤဝဲတခါဒီး ယဆိကမိၣ်သး ကညီအတၢ်ပၢၢ်ဆၢ မၤတၢ်ပၢၢ်ဆၢဖဲန့ၣ် မ့ၢ်ထံၣ်ဝဲမ့ၢ်သ့ၣ်ညါဝဲ ယဆိကမိၣ်သးလၢတပျဲပူၤဝဲက့ဘၣ်နီၤ ကဘၣ်မၤလီၤမၢ်ကွံာ်ဝဲဒၣ်ခီ. သနာ်က့ဒီး ကကဲထီၣ်ဝဲသးသ့လၢ တရူး တကီၢ်ကီၢ်တရူး လံၣ်လီၤလီလီၤအသး လံၣ်လီၤလီလီၤသး ဒ်သိးယတဲမကီၢ်န့ၣ် တၢ်လီၢ်တတီၤန့ၣ် နၢမူဘၣ်ဝဲဒၣ်တရူးပဒိၣ်အနါဒ့ခံဒိၣ်မး ဘၣ်မတၤဒ်လဲၣ်လၢ အယိၤဒိၣ်ကီၢ်စဲၣ်န့ၣ် အဝဲသ့ၣ်ကဲတၢ်လံ အမုၢ်ကျိၤဝဲၤကွာ်ဟဲတၢၤလီၤဝဲလံ ဆီၣ်ထွဲဒီးတၢ်စုတၢ်ကဝဲၤလံ ဒီး လၢ န့ၣ်တကပၤလၢ ချင်း တကပၤလၢအဘူးဒီးတရူးကီၢ်လၢန့ၣ်တကပၤစ့ၢ်ကီး ကဲထီၣ်ဝဲတရူး အတၢ်ပၢၤဃာ်ဒီးဆှၢဃီၤစ့ၢ်ကီးအသုးဖိသံၣ်ဖိလၢဟဲအိၣ်ဖဲန့ၣ် ဒ်သိးလၢကကဟုကယာ်အမုၢ်ကျိၤဝဲၤကွာ်သ့ၣ်တဖၣ်လံ. တၢ်လီၢ်တတီၤအံၤ ကၠီၣ်တဲၣ်တဲဝဲဒၣ် ไม่แปลก အခီပညီန့ၣ် တလီၤဆီဘၣ် တကဲတၢ်ကမၢကမၣ်လၢပဂီၢ်ဒိၣ်ဒိၣ်ဘၣ်လၢအဝဲကအိၣ်ဒီးတၢ်တိာ်ကျဲၤလၢခးဆူညါအဂီၢ်န့ၣ်လီၤ. ယမ့ၢ်ဟူးထီၣ်လၢပှၤဃၢၤပှၤဃၢၤတဒ်သိးပှၤကညီဘၣ်. မ့ၢ်ဘၣ်ကမၣ်ဒီးဘၣ်ဃ့ဝံသးစူၤ ဒီပုၢ်ဝဲၢ်ကိးဒံကိးဂၤဒဲးနီၤ အိၣ်ဆူၣ်အိၣ်ချ့ပူၤဒုၣ်ပူၤဒါလဲၤထီၣ်လဲၤထီ ဒီးကတီၤထီၣ်ပကီၢ်သူလ့ၤပှၤသီအီၣ်မ့ၤပအီၣ်မ့ၤ အဃိသတးန့ၣ် ကညီမိၢ်ဖိကဒိၣ်စိဒီးဒိၣ်စိဒၣ်ဝဲဒၣ်လၢ တၢ်ထံတၢ်တီယွၤဒိၣ်အဃိ ဒ်သိးလၢပမံၤပှၢ်တၢ်ကတိၤပာ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.